လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ တချုးလၢယလဲၤလၢတၢ်ကစီၣ်အကါခိၣ်ကါဃၢၤဘၣ်န့ၣ် ယအဲၣ်ဒိးဟဲတဲဂ့ၤဒီပုၢ်ဝဲၢ်လၢတၢ်ကစီၣ်တခါလၢ ပကတဲမးတၢ်လၢပထံၣ်အီၤတသ့ဘၣ်ဒီးဟးလီၤပျံၤတၢ်, နဝဲန့ၣ်လၢသဝီတီၤပျၢ်ဒ့ တမ့ၢ်လၢဟံၣ်တဖျၢၣ်ဘၣ်, ယကတဲမးဒ်အံၤ တၢ်လီၤဖျိကစၢ် ဟးထီၣ်ပှၤဒီးဟးမၤပျံၤပှၤဟံၣ်ကစၢ်လၢဒၢးဖီလာ်, ဘၣ်ဆၣ်ပှၤလ့အီၤလၢတၢ်မံဧါ ပှၤလူၤထိလ့ပှၤတထံၣ်ဘၣ်. အဝဲန့ၣ်မ့ၢ်တၢ်နီၢ်ကီၢ်လၢတၢ်အုၣ်သးအိၣ်ဝဲဒၣ်လၢ ဟံၣ်ယဲၢ်ဖျၢၣ်လၢအပလၢၢ်ဘၣ်ဝဲဒၣ် ကတဲဆိဟံၣ်တိခိၣ်တဖျၢၣ်န့ၣ် မ့ၢ်ဝဲဒၣ် ဖုသရၣ်ဒိၣ် လၢလဲၤပူၤကွံာ်ဒီး မၤမံၣ် ပသရၣ်မုၣ်ဖးဒိၣ်အဟံၣ် ဖဲလၢအအိၣ်ဝဲဒၣ်အခါ တၢ်သီၣ်တၢ်သဲ မ့ၢ်ယတဲတဘျီဘျီလံအသ့ၣ်ညါဘၣ် နာ်က့ဃီဒီး ဖဲမီၢ်ဖဲမီၢ်န့ၣ် ကဲထီၣ်ကဒီးအသး ဖဲမနၤန့ၣ် ကဲထီၣ်ကဒီးအသး. အဃိသတးန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢဘၣ်ဃးလၢတၢ်ဝံတၢ်ကလၤလၢပထံၣ်အီၤတသ့ဘၣ်. အလီၢ်အကျဲန့ၣ် အိၣ်ဝဲဖဲတၢ်လီၤဖျိအပူၤဖဲဖုသရၣ်ဒိၣ်အဒၢးဆၢလၢ်န့ၣ် လၢညါတၢ်လီၢ်ဆူၣ်ယါနီၤ, ဒီးပှၤလဲၤန့ၣ် ပှၤဟဲက့ၤ ပှၤဘၣ်လုၢ်တၢ်ထူထံ ပှၤလဲၤဒုးအီၣ်ဆၣ် အိၣ်ထဲတၢ်လုၢ်သ့ၣ်ခးကဲ တၢ်တီၢ်သ့ၣ်ခးကဲလဲၤလဲၤလီၤ ခါအံၤန့ၣ် တၢ် ပတဲယၤလၢ တၢ်တပာ်အိၣ်က့ၤထဲပှၤခရံာ်ဖိလဲၤလဲၤအဃိသတးန့ၣ် အဝဲတအီၣ်ဘၣ်ဆၣ်လၢၤဘၣ် ဘၣ်ဒီးတၢ်န့ၣ်နီၤ, ကသၣ်ဝံၤသးလၢဆၣ် တၢ်လၢအဝဲဟးမၤပျံၤပှၤညီယါန့ၣ်န့ၣ် တၢ်တမံၤန့ၣ် အသၣ်ဝံၤသးလၢဆၣ်, ခံမံၤတမံၤန့ၣ် တၢ်သရူးကမၣ်မ့ၢ်အိၣ်ထီၣ်လၢဟံၣ်ပူၤဃီပူၤန့ၣ် အဝဲဒၣ်န့ၣ် အကဟးလၢဟံၣ်ကီၢ်လံၤယါန့ၣ်, အဝဲတၢ်လၢပှၤပလၢၢ်ဘၣ်အီၤဒီးတၢ် ဂဲၤထံးကဲၤလၢ် ပကတဲမးလၢမိၢ်ပၢ်ဖံဖုတဲဂုာ်ပှၤနီၤ. အဃိသတးန့ၣ် တၢ်လီၢ်တလီၢ်န့ၣ် တရဲဖးဒိၣ် အိၣ်ဝဲဒၣ်တရဲကဆီဒီးတရဲပနၢ်, တလီၢ်ဃီလၢယလဲၤဒုးန့ၢ်ဒီပုၢ်ဝဲၢ်လၢအိၣ်ဒီးဂုၢ်ဖးဒိၣ်လၢညါန့ၣ် ယကစးထီၣ်တဲက့ၤလၢခီၣ်ထံးလီၤ စးထီၣ်လၢ ဖုဖံသရၣ်မုၣ်အိၣ်ဒံးအခါနီၤ, အဝဲဒၣ်ဖုသရၣ်ဒိၣ်တအိၣ်ဟံၣ်ဘၣ်, ဒီး ဖံသရၣ်ဒိၣ်အိၣ်ဝဲလၢဟံၣ်, ဖုသရၣ်ဒိၣ်အါတက့ၢ်လၢဟးအိၣ်ဖှိၣ်ဒီး ဖဲန့ၣ် အဝဲဟဲတၢ်ဟဲသီၣ်တဘျီဃီဃီန့ၣ် ထီၣ်လၢဟံၣ်ပူၤလီၤ. ထီၣ်လၢဟံၣ်ပူၤတဘျီဃီဃီန့ၣ် ဟဲတၢ်ပလၢၢ်ဝဲအခီၣ်အစုန့ၣ် အိၣ်ထဲအဆူၣ်လီၤ စုနၢတဘိဘိန့ၣ် ဖးဒိၣ်တဲဝဲဒၣ်နီၤ, ချံပဲကလး ဒီး ကျဲးစၢးကရၢဖိတဂၤ သးတပျံၤဘၣ်ဒီးတၢ်န့ၢ်ဝဲဒၣ်, ဒီး ဖဲလၢ ဖုသရၣ်ဒိၣ်ဒီးဖံသရၣ်ဒိၣ်လဲၤအိၣ်တၢ်ဆါဟံၣ်န့ၣ် အဝဲလဲၤအိၣ်ခိးန့ၢ်ဝဲဟံၣ်, ဒီး ဖဲမုၢ်နၤဃီန့ၣ် တၢ်ဂဲၤအီၤန့ၣ် အဝဲမံဝဲတဝးမုၢ်လၢၤဘၣ် ဒီးဘၣ်စံၣ်ဖျိးဝဲဒၣ်, အဝဲန့ၣ်တၢ်ပှၤတၢတဟံၣ်နီၤ. အဝဲန့ၣ်ပှၤခံဒၢးတဒၢးန့ၣ် ဒၢးဘူးလိာ်သးပကိးမးလၢ မုၢ်ဂၤရဲၣ်ဘုမိၢ်အဟံၣ်, အဝဲန့ၣ်တၢ်ဟဲသီၣ်ကဒီးတမံၤဒီး ဒ်သိးကဆီဒ်သိးပနၢ်န့ၣ်သီၣ်ဟး သွါသူသးနၤဒ့ခံသီၣ်ဒီး ဘၣ်ထံးဒီးဟံၣ်ထူၣ်န့ၣ် ဒၢးန့ၣ်ဟူးဒီဖျၢၣ် ဒီးပှၤစံၣ်လီၤလ့လီၤပှၤတထံၣ်ဘၣ်, က့ၤဒီးခီၣ်သီၣ်ဒိၣ်မး, သီၣ်သံသံ ခီၣ်သီၣ်ဒုးဒုးဒုးယါန့ၣ်, အဝဲန့ၣ်တၢ်လၢအကဲထီၣ်သးတၢ်အုၣ်သးအိၣ်, ဒီးသၢဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် ပကိးမးလၢ သရၣ်မုၣ်မ့ရယၣ်မိၢ်ဒီးခါအံၤအဝဲကဲတၢ်အိၣ်ဖှိၣ်သးပှၢ်, လၢအပူၤကွံာ်န့ၣ် အဝဲပလၢၢ်ဘၣ်ဝဲစ့ၢ်ကီးအတၢ်ဟးသီၣ်ဖးဒိၣ်ဒီး အနါဒ့ခံန့ၣ် သီၣ်ဝဲဒၣ်ဒ်သိးပနၢ်ဖါန့ၣ်, ဒီးအဝဲမ့ၢ်ဘၣ်ထံးထီၣ်တၢ်မၤသး, အဝဲအဲၣ်ဒိးတဲဝဲလၢတၢ်နီၢ်ကစီၤဖးထီယါန့ၣ်မး ဘၣ်ထံးထီၣ်ဟံၣ်ထူၣ်ဝဲမတၤဒ်လဲၣ်န့ၣ် အခိၣ်ဘၣ်ထံးန့ၣ် အကဘျၢၣ်ဝဲအသးတၢ်န့ၣ်, ဒီးန့ၣ်ဟူးဖးဒိၣ်ယ့ၢ်လီၤ အဝဲသ့ၣ်ပျံၤတၢ်ဒီး လ့တထံၣ်ဘၣ် က့ၤကဒါက့ၤယ့ၢ်လီၤ အါတက့ၢ်လၢပှၤဘါထုကဖၣ် ကဒါန့ၣ် အဝဲက့ၤစံၣ်ကဒါက့ၤန့ၣ် သီၣ်ဒိၣ်မး, အဝဲန့ၣ်ဒီး လွံၢ်ဖျၢၣ်တဖျၢၣ်, တၢ သရၣ်မုၣ်ခံ သၢဖျၢၣ်ဖျၢၣ်, လွံၢ်ဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် နီၢ်မ့ၢ်ပာ်မိၢ်အဟံၣ်နီၤ, ယလဲၤသံကွၢ်လီၤတံၢ်လီၤဆဲး တဂီၤညါ ယလဲၤကးလီၤတံၢ်အီၤဒံး, အဝဲတဲယၤမ့ၢ်လီၤ တဲဝဲဒၣ် တမ့ၢ်သးနၢ်ဟူတဂၤဘၣ်. သးဖိမုၣ်သ့ၣ်ဒီးပျံၤတၢ် အဝဲန့ၣ် သးဘါထုကဖၣ်ဖးဒိၣ်တထံၣ်ဃီဃီန့ၣ် အတၢ်ကဲဝဲတထံၣ်န့ၣ် သီၣ်ဝဲဟးဟု တၢ်စံၣ်သီၣ်ဒိၣ်မးတၢ်ဟးန့ၣ် သီၣ်ဝဲတဟုဒုးတထူၣ်လၢဟံၣ်ထူၣ်ဒံး, အဝဲန့ၣ်ပလ့ကွၢ် တထံၣ်တၢ်နီတမံၤဘၣ် တဲဝဲဒၣ်ဒ်န့ၣ် ဒီးယဲၢ်ဖျၢၣ်, တၢ ခံ သၢ လွံၢ် မ့ၢ်ယဲၢ်ဖျၢၣ်တဖျၢၣ်န့ၣ် အဝဲဒၣ်န့ၣ် သရၣ်မုၣ်ကလူးဖီမိၢ်ဟံၣ်, ခါအံၤ အဝဲဒၣ်မ့ၢ်တၢ်အိၣ်ဖှိၣ်သရၣ်စၢၤ အဝဲတမံလၢဟံၣ်ဘၣ်, ပှၤသးစၢ်တဂၤ လဲၤမံလၢဟံၣ်, ယန့ၣ် တၢ်လဲၤအိၣ်ဖဲန့ၣ် တၢ်ကစၢ်ဃီ အဒၢးအိၣ်လၢကါဃၢၤတဖျၢၣ်အံၤ, ဒီးထံၣ်ဝဲဒၣ်လီၤတံၢ်လီၤ အတၢ်ကိာ်ဘိတအိၣ်ဘၣ်, တၢ်ဟဲဒ်သိးလၢကမၤဒၢၣ်အီၤ ဒီးအဝဲဒၣ်ဒီးမ့ၢ် စ့ၢ်ကီးသရၣ်သးစၢ်ဖိတဂၤ ဒီးအဝဲဒၣ်မၤနၢၤကွံာ်ဝဲစ့ၢ်ကီးအတၢ်ကဲကဒါက့လီၤ. ဒီးအကတၢၢ်တဖျၢၣ်န့ၣ် ယဲဒၣ်ဃီဒီးယတဲတနာ်ဘၣ်နၤ, တၢ်လၢယၤကၠီၤသိမး မ့ၢ်တထံၣ်လၢမဲာ်ဘၣ်တနာ်ဘၣ်. ဒီးယဲဒၣ်ယမံဒီးလၢဒီးဖီတၢ်ပူၤ ယဖိမုၣ်အါတက့ၢ် ယဖိမုၣ်ယဖိခွါမံလၢဒီးဖးဒိၣ်တဖျၢၣ် ဒီးယဖိခွါဃီဒီး မဟါတနၤဒီး အဝဲလဲၤမံဒၣ်တံၤသကိးတဂၤ ယဖိမုၣ်ဒီးမံတၢ်န့ၣ် ကဘၣ်ဝဲဖးဖီမုၢ်လၢကတကွၢ်မုၢ်ဧါသၢနီၤ. တၢ်ယမံဘၣ်သး ဖုသ့ၣ်နီၣ်တဘျီဂဲၤထၢၣ်ဆံၣ်ဆါန့ၣ် ယထံၣ်ဝဲသၣ်မံညီၤဖးသူဖးဒိၣ်တဒု ဒီးယက့ၤတဘျံးန့ၢ်ချံကွၢ်ဒီး အဝဲတခွ့လီၤသူဘၣ်. ဒီးက့ၤမံကဒီး ဘၣ်ဒီးမံတဝံၤဘၣ်သးတပျၢ်နၢ်ဖိဒီး ယဖိမုၣ်ကိးပသူဒ်အီၤန့ၣ် ကိးအမိၢ်မ့ၢ်ဟဲဃီၤမ့ၢ်ချ့ဒီး ဖဲဃီၤမ့ၢ်ချ့ပဃုတၢ်မံခါန့ၣ် ယဲဒၣ်ဃီ ယမံအါတက့ၢ် ယမံတကူတသိးတၢ်နီတမံၤဘၣ်. အညီနုၢ်န့ၢ်ယၤလၢပ့ၢ်ပိာ်ပူၤန့ၣ် အဃိန့ၣ် ယလူၤဃုသိးထီၣ်က့ၤယဆ့ကၤဒီး ယလူၤဃုတဘျံးန့ၢ်ယတၢ်မံဒီးဃဲတဘ့ၣ်ဒီး ယလဲၤ ယလူၤလ့လဲၤကိၢ်တထံၣ်တၢ်နီတမံၤဘၣ်. ထံၣ်တၢ်နီတမံၤဘၣ်. ယဖိမုၣ်ဒီးဝဲတၢ်က့ၤဖှူလီၤဖဲဒၢးပူၤန့ၣ် ဒ်သိးလၢအိၣ်လၢပဲတြီခိၣ်ဒီန့ၣ်ဧါ တၢ်လဲၤဃီၤယီၢ်ဝဲဒၣ် လဲၤဃီၤယီၢ်ဝဲဒၣ် အိၣ်ခဲန့ၣ် ကဘၢၣ်န့ၣ် ဒ်သိးလၢ ကလဲၤမၤပျံၤအီၤအသိးနီၤ တၢ် ယတြဲၤဖိန့ၣ်တအိၣ်ဘၣ် သၢကဆူး တအိၣ်ဘၣ်သၢကဆူး ဒီးလၢယတကပၤန့ၣ်အိၣ်ကိးကဆူးဒဲး အခီၣ်ထံးမ့ၢ်ထီထီၣ်လၢယဖိမုၣ်လီၢ်မံတကဆူးဒီးဝံၤယ့ၢ်လီၤ. အဝဲပျံၤတၢ် ဒီး ဖှူလီၤဝဲဒၢးဃုာ်တရူးဒီဖျၢၣ် ဒီး ကြၢးဘၣ်လၢပနၢ်ဟူယံၤဝဲဒၣ်ပမံဘူးတံၢ်ကွံာ် ဒီးကွၢ်လီၤမဲာ်လၢတနၢ်ဟူက့ဘၣ်. အဝဲယတဲအီၤသၣ်မံညီၤဖးသူတဒုန့ၣ်အသိး တမ့ၢ်ဘၣ် တဲဝဲဒၣ်တၢ်ဖုလီၤသီၣ်ဒီးတရူးသးဖးဒိၣ်န့ၣ်ဧါ ဒီးယလ့လ့လ့ကွၢ်က့ၤန့ၣ် ဖဲအဖုလီၤလီၢ်န့ၣ် အဝဲအိၣ်ဝဲထဲဟီၣ်ခိၣ်န့ၣ် ဟီၣ်ခိၣ်ဒ်သိးလၢပဟးယီၢ်ဟီၣ်ခိၣ်ဝံၤဘျီ ဖုလီၤန့ၣ် အခီၣ်လီၢ်န့ၣ် ကွၢ်တဖျါလီၤတံၢ်လီၤဆဲးဘၣ်. အိၣ်ဝဲဒၣ်တကွီၢ်တကွီၢ်တကွီၢ်ယဲန့ၣ် ဒ်သိးလၢတၢ်ဖးဒိၣ်တမံၤမံၤအခီၣ်လီၢ် ဒီးယလူၤလ့ယတဲန့ၣ် တလီၣ်ဖျါထီၣ်နသးလၢယၤဘၣ်မလဲၣ်. အိၣ်နဟးမၤပျံၤလၢပှၤလၢအပျံၤနၤတဒူၣ်န့ၣ် လၢယၤယတပျံၤနၤဘၣ်ဒီး အဃိန့ၣ် တနၤညါယကမံအိၣ်ခိးခါမၤဆ့လီၤလၢဒၢးတဖျၢၣ်ပူၤ ယကမၢယဖိမုၣ် ဟဲက့ၤမံက့ၤလၢယလီၢ်မံလဲဒီးအမိၢ် ကွၢ်စးပၠး ယကမံတဂၤလဲၣ်. အဃိသတးန့ၣ် မ့ၢ်တၢ်ကမၤအသးတမီၢ်လဲၣ်. ဒီးအန့ၣ်န့ၣ်န့ၣ် ယဃ့ထံၣ်အီၤန့ၣ် ယက့ၤမံကဒါက့ၤန့ၣ် ယမံမီၢ်ဝဲဒၣ် လၢပနၢ်ဖါဖးဒိၣ်တဒုလူၤဘျၢၣ်ယၤ ဖဲန့ၣ် ယလဲၤဘါယွၤလၢတၢ်အိၣ်ဖှိၣ်ဒ့တတီၤ အဝဲလူၤဘျၢၣ်ယၤ လိၤယၤဒ်န့ၣ် ယၤစံၣ်စံၣ် ဟဲစံၣ်တချုးလၢကထီၣ်သ့ၣ်ဒီး ကနၣ်သ့ၣ်ဒူၣ်ထီၣ်တသ့နီခိၣ်, ယထုးထီၣ်ဒီလၢယီၢ်ဒ့လိၤ ယခါတံၢ်လီၤယၤအံၤလီၤ အဝဲဟဲယၤတဘူးလၢၤဘၣ်, တဟဲတဖိလၢၤဘၣ်. အိၣ်ဒီးပနၢ်မိၢ်တဒုအိၣ်လၢကျဲဃၢၤန့ၣ် ဟဲတဖိဘျၢၣ်ဝဲပနၢ်ဖါတဒုန့ၣ် ရ့ကွံာ်ပၢနၤ လၢတၢ်မံမီၢ်ပူၤ အဝဲန့ၣ်ဒီးယဖုသ့ၣ်နီၣ်, အဝဲမ့ၢ်တၢ်တခါလၢအကဲထီၣ်သးလၢပထံၣ်အီၤတသ့ဘၣ် ဒီးပှၤပလၢၢ်ဘၣ်ဝဲလၢတၢ်လီၢ်သဝီတီၤပျၢ်ဒ့ တမ့ၢ်န့ၣ် ယဟံၣ်တဖျၢၣ်ဘၣ်, ယဲယတထံၣ်ဘၣ်, ယတနၢ်ဟူဘၣ်. ယဖိမုၣ်ဒုးပလၢၢ်ဘၣ်ဝဲ ကိးပသူ ဒီးပလဲၤလူၤအီၤ, ဒီးမ့မ့ၢ်ပှၤဟံၣ်ကါဃၢၤဒုး အုၣ်သးဒုးတဲဝဲဒၣ်တၢ်သီၣ်တၢ်ဆံးဘၣ်က့ၤန့ၣ် သီၣ်ကဲကလံၤန့ၣ် ဟးဒီးအခီၣ်န့ၣ် သီၣ်မးဘံဘံ တထူၣ်လၢဟီၣ်ခိၣ် ဒီးဟဲဝဲပှၤဒၢးဖီလာ်န့ၣ် ပှၤဒၢးဟူးဒီဖျၢၣ် ပှၤလ့ကွၢ်တထံၣ်ဘၣ်. အဝဲန့ၣ်မ့ၢ်ပကတဲမးတၢ်ဝံတၢ်နါတရဲဖးဒိၣ်လၢ တၢ်မုၢ်ဃၢ်လၢအတအီၣ်ဘၣ်လၢအဆၣ်ဘၣ် အသၣ်ဝံၤလီၤဒိ, ဖဲတၢ်သၣ်ဝံၤအသးအဃိသတးန့ၣ် အဝဲအဲၣ်ဒိးလူၤဃုအီၣ်အဆူၣ်အဆၣ် ဒီးတအီၣ်ဘၣ်ဝဲဘၣ်. တၢ်ခံမံၤတမံၤန့ၣ် တၢ်ကမၣ်မ့ၢ်ထီၣ်တမံၤမံၤလၢ်လၢ်န့ၣ် အဝဲဟးထီၣ်ဝဲပှၤဟံၣ်ဖီလာ် ဟးမၤပျံၤဝဲပှၤဟံၣ်တဖျၢၣ်ဝံၤဖျၢၣ်ဖျၢၣ်ဝံၤဖျၢၣ်. အဃိန့ၣ် ကစၢ်အိၣ်ဒံးဖဲန့ၣ် နီၢ်ကီၢ်ကစၢ်အခီၣ်ထံးန့ၣ် ဖုသရၣ်ဒိၣ်ဒီးတၢ်အိၣ်ဖှိၣ်သးပှၢ်န့ၣ် နီၤလီၤကွံာ်ဝဲလၢတၢ်လီၤဖျိပူၤန့ၣ်. အဃိန့ၣ် မ့ၢ်နီၣ်စံၣ်ကွံာ်ကွၢ်လၢကါဃၢၤန့ၣ် အဝဲနီၤလီၤဝဲမၢက့ၤလီၤအိၣ်ဖှိၣ်လၢန့ၣ် တဘၣ်ဟးလၢၤဘၣ်. ဒီးတၢ်က့ၤလီၤအိၣ်ဖှိၣ် မၤသးဒ်သိးလၢတၢ်ကၢတံၢ်အီၤဒီး တၢ်စိတၢ်ကမီၤတမံၤမံၤ အအံၤဖုသရၣ်ဒိၣ် ခိၣ်လီၤဘၢလံဒီး အဝဲဟူးထီၣ်ကဒီးဒ်အံၤနီၤ. အဝဲအံၤမ့ၢ်တၢ်ကစီၣ်တခါနီၤ လၢအလဲၤပူၤကွံာ်ဒီးကဲထီၣ်သးသီသံၣ်ဘှဲဖဲမနၤကီၢ်ဖဲယဒၢးလၢ ဒၢးသ့ၣ်တဖျၢၣ်န့ၣ် အဝဲဒၣ်ပှၤအုၣ်သးဒုး ကိးဂၤဒဲးလီၤအုၣ်သး လၢဃုာ်ဒီးသရၣ်သးစၢ်တဂၤန့ၣ် အုၣ်သးယဲဝဲလဲၤမံဝဲနီၤ ဒီးကျဲးစၢးကရၢဖိဒီး ပိာ်မုၣ်ကရၢခိၣ်လၢအပူၤကွံာ်ဒီးတၢ်အိၣ်ဖှိၣ်ဖိဖဲအံၤ အဝဲဒၣ်န့ၣ်မ့ၢ်တၢ်လၢကဲထီၣ်သးနာ်က့ယဲဒၣ် ယတပျံၤဘၣ်. တဲတပျ့ၤဘၣ်လီၤ. ယတဲယဖိမုၣ်ဒ် နတၢ်နာ်တအိၣ်ဘၣ်, နမံနဘါထုကဖၣ်ယၤ သးဘါထုကဖၣ်မး, ဒီးယဖိမုၣ်ထီၣ်ဘါယွၤဆူၣ်နီၢ်ယၤဒံး. အဃိသတးန့ၣ် အဂ့ၤပှၤကညီလၢအတၢ်ပျံၤအီၤသ့ၣ်တဖၣ်, ပှၤလၢအတဒံပှဲၤသ့ၣ်တဖၣ်န့ၣ် တပျံၤဘၣ်. နီၢ်ကီၢ်န့ၣ် ပဘၣ်တၢ်လၢပဘၣ်ပျံၤန့ၣ် ပဘၣ်ပျံၤပှၤလၢအခံတဃၣ်ဒ်သိးနၤဒ်သိးပှၤဒူၣ် အမၤပှၤသ့ အမၤဆါပှၤ အမၤသံပှၤ, မ့ၢ်အဝဲတဒူၣ်န့ၣ်အိၣ်တဃၣ်တၢ်ကလၤလီၤ. ကဃ့အီၣ်ဆၣ်လၢပအိၣ်ဒီး ပတဟ့ၣ်အီၣ်ဘၣ် မၤဝဲတဘၣ်ဘၣ်. အဃိန့ၣ် ကဟးမၤကတၢၢ်ဝဲဒၣ်ဒီး ပတဲတဘၣ်ဘၣ်. အဝဲမ့ၢ်တၢ်မ့ၢ်တၢ်တီလၢအကဲထီၣ်သးလၢပထံၣ်အီၤတသ့ဘၣ် လၢသဝီတီၤပျၢ်ဒ့န့ၣ်လီၤ. ပူၤဘျီပူၤဘျီ ဖဲလါသံလါဒိၣ်လါပှဲၤ မ့တမ့ၢ်ဘၣ်ဖဲ အဝဲသၣ်ဝံၤအသးဘျီဘျီ, ဘၣ်တဘျီဘျီန့ၣ် ယထွံၣ်န့ၣ် မိာ်တၢ်န့ၣ် ကွၢ်ထီၣ်တၢ်ဖံးဒၢးဆၢခိၣ်န့ၣ် မိာ်ဝဲသၢဒုန့ၣ် ယလ့ကွၢ်တထံၣ်နီတမံၤဘၣ်. ထွံၣ်မိာ်တၢ်ဟံၣ်ကီၢ်လ့ၤ ပှၤလ့ကွၢ်ပှၤတထံၣ်ဘၣ်. အဃိသတးန့ၣ် ကမ့ၢ်ဝဲတၢ်ဝံတၢ်ကလၤတမံၤမံၤတခါခါ လၢအဝဲဒၣ်သၣ်ဝံၤလီၤဒိ, ပမ့ၢ်တဲလိၤလိၤတၢ်လီၢ်ဖဲ ဒီပုၢ်ဝဲၢ်ဘါသီခါအိၣ်တဘျုးဒၢးယဲ သနာ်က့ အဝဲတဒုးအီၣ်ဝဲဆၣ်လၢၤဘၣ်. တၢ်လုၢ်ထူတၢ်ထူထံတအိၣ်လၢၤဘၣ်. တၢ်သၢခိးတအိၣ်လၢၤဘၣ်. အိၣ်တီၢ်က့ၤလၢ ပှၤလဲၤထီၣ်လၢဃိၣ်လၢဖၠါ ပှၤဘါတၢ်လၢဖၠါ, ပှၤလဲၤထီၣ်လၢတရီပှၤဘါထူဘါယွၤ, ပှဲၤန့ၣ် ဘၣ်ဒီးအဟုးဖၢကကိးကသူၣ်ဝံၤသၣ်ဆၢအသး မ့ၢ်သ့မ့ၢ်ဘၣ်ဒီး နလဲၤအိၣ်က့ၤလၢတၢ်လီၢ်ကၢ်ဃၢၤန့ၣ်ဝံၤလီၤ. ယကတဲမးပှဲၤန့ၣ်လီၤ. တမ့ၢ်ကးကီဘၣ်, တၢ်ကဲထီၣ်သးနီၢ်ကီၢ်ကၢ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ယွၤဆိၣ်ဂ့ၤ ယွၤစိကမီၤကကျၢၢ်ဘၢ ကဟုကဘံၣ်ကယာ်ဘၢ ဒီပုၢ်ဝဲၢ် ဒီးဒီပုၢ်ဝဲၢ်တီၤပျၢ်ဒ့ ဒီးတဝီညါ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.